ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ဃုာ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူဒုၣ်ပူဒါနၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် တဲပြဲၢ်တဒုလၢထံဖိကျိအနံၤ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တၢ်ဂ့ၢ်ဝဲအံၤန့ၣ် ဘၣ်တၢ်စးထီၣ်လၢ ကိၣ်စိမီၤန့ၣ်လီၤ. ကိၣ်စိမီၤန့ၣ် မ့ၢ်ပှၤဃုအီၣ်ဃးအီၣ်ညၣ်ဖိတဂၤ, အမ့ၢ်ဃုအီၣ်ဘၣ်ညၣ်န့ၣ် အသးမံအသးမုာ်လီၤ. ဘၣ်ဃးဒီးတၢ်ဃုအီၣ်ဃးအီၣ်ညၣ်, တၢ်ဒိးအီၣ်ညၣ်, တၢ်ယူၤအီၣ်ညၣ်, မ့ၢ်တၢ်တခွဲးအီၣ်ညၣ်, တၢ်ခးအီၣ်ညၣ်န့ၣ် မ့ၢ်ပှၤတဂၤလၢဝါသနာဒိၣ်မးန့ၣ်လီၤ. ကိၣ်စိမီၤအမါ အမံၤလၢမါဖၠူးန့ၣ်လီၤ. ကိၣ်စိမီၤန့ၢ်လီၤသးဒီးမါဖၠူးဘျီဒုန့ၣ် အဖိအိၣ်တဂၤ, တုၤလၢအဖိအိၣ်ဘျီဒုန့ၣ် ယုၢ်န့ၢ်အဖိမံၤလၢ စၤကလ့န့ၣ်လီၤ. တၢ်လၢစၤကလ့သ့ၣ်န့ၣ် ပမ့ၢ်ဘၣ်တဲလၢပှၤကညီကျိာ်န့ၣ် ထိၣ်ဖိစံးလ့န့ၣ်လီၤ. အဖိန့ၣ် မ့ၢ်ဟီၣ်ထီၣ်န့ၣ် ဟီၣ်သီၣ်ဒ်သိးဒီး ထိၣ်ဖိစံးလ့အဃိသတးဒီး ယုၢ်န့ၢ်အဖိမံၤလၢ ထိၣ်ဖိစံးလ့န့ၣ်လီၤ. စၤကလ့ယါဒီးနီၤ ကိၣ်စိမီၤန့ၣ် ဒ်အဝါသနာအိၣ်အသိး ဒ်အသးစဲအသိးန့ၣ် လဲၤဃုအီၣ်ညၣ် မုၢ်နၤနၤမုၢ်ဆါဆါသ့တနံၤကျၢၤ. မ့ၢ်ဘျီဒုန့ၣ် အဝဲမ့ၢ်ပှၤတဂၤလၢ အီသံးကိးနံၤဒဲးန့ၣ်လီၤ. ယမါဧၢ, တနံၤညါအံၤ ယကလဲၤဃုအီၣ်ညၣ်လၢထံဖိကျိ. အီ, ယဝၤကိၣ်စိမီၤဧၢ, နအိၣ်ဘှံးဘၣ်နီတနံၤတခွဲးသ့ၣ်မး. အိၣ်ဘှံးတန့ၢ်ဘၣ် ယမါဧၢ, အိၣ်ဘှံးတန့ၢ်ဘၣ်. အခါအံၤ ပအိၣ်ထီၣ်ဒီးပဖိလံတမ့ၢ်ဧါ. အဃိသတးဒီး ဒ်သိးဒီးပဖိသုတအိၣ်ဘၣ်ဖှီၣ်ဖှီၣ်နးနးဒ်သိးပှၤတဂ့ၤအဂီၢ်န့ၣ် ယကဘၣ်ဂုာ်ကျဲးစၢး ဖံးတၢ်မၤတၢ်လီၤ. အဝဲန့ၣ်မး ပဖိအမဲာ်တဆံးနါတဆံးဘၣ်လၢပှၤကျါဘၣ်တမ့ၢ်ဧါ. အဃိသတးဒီး ယကဘၣ်ဂုာ်ကျဲးစၢးလီၤ ယမါ. တၢ်မ့ၢ်သးဒုး ဝၤဧၢ, မ့မ့ၢ်ယၤန့ၣ်ဧါ, ယတအဲၣ်ဒိးလၢ နမၤတၢ်ဒဲးဘးအကုသိုလ် အတၢ်ဖံးတၢ်မၤသ့ၣ်တဖၣ်အံၤလၢၤဘၣ်. အီ, ယမါဧၢ, တၢ်လၢတၢ်ဒဲးဘးန့ၣ်ဧါ, ပမ့ၢ်သံလၢခံတဃၣ်မး ပကဘၣ်တူၢ်, ပကဘၣ်ကိးလီၤတမ့ၢ်ဧါ. မ့မ့ၢ်အခါအံၤ ပျံၤစိပၣ်အခါအံၤန့ၣ် အရ့ဒိၣ်လၢ ပကအီဘၣ်, ကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်လီၤတမ့ၢ်ဧါ. မ့ၢ်ဝံၤဘျီဒုန့ၣ် ယမါဧၢ, နဝၤကိၣ်စိမီၤယၤတဂၤအံၤန့ၣ် တၢ်မၤဒီးယမၤသ့တၢ်မၤတခါအံၤက့လီၤ. အဃိသတးန့ၣ်မး ယမါ, နၤဒုး ယတဲနၤနၤအံၤသ့ၣ်န့ၣ် တမ့ၢ်လၢကန့ၢ်ဘၣ်. မ့မ့ၢ်လၢကိၣ်စိမီၤဟီဒုန့ၣ် ကွၢ်အမါသူၣ်လၢာ်သးလၢာ်ဒၣ်ပိၢ်, အမါသးပှံၢ်ထီၣ်ပိၢ်အံၤန့ၣ်နီၤ, ကိၣ်စိမီၤတဂၤနံၤထီၣ်ဝဲဒၣ်လၢ ယမါဧၢ, ဘၣ်လဲၣ်, နဘၣ်ကသါတဖိလီၤညီတဘၢဘၢန့ၣ်. ကိးစိမီၢ်န့ၣ်နီၤ တဲလိာ်ကွဲအမါလၢ ဒီးနနံၤထီၣ်ညီတဘၢဘၢန့ၣ် အဘၣ်လဲၣ်. တၢ်အံၤတမ့ၢ်ယနံၤဘၣ်နီၤ ကိးစိမီၢ်ဧၢ, တၢ်အံၤယသးပှံၢ်ထီၣ်တၢ်နီၤ. ကိးစိမီၢ်န့ၣ်နီၤ တဲလိာ်ကွဲတဲလီၤလ့အမါလၢ အ့ နံၤထီၣ်လံ, နံၤထီၣ်လံနၤဧၢ, နံၤထီၣ်လံ. အမါန့ၣ်နီၤ သးပှံၢ်ထီၣ်အဝၤဘၣ်ဆၣ်သနာ်က့န့ၣ် ခီဖျိလၢအဝၤတဲလီၤနံၤလီၤအ့က့ၤအီၤဒ်န့ၣ်အဃိသတးဒီး မါတဂၤ ဆဲးအုၣ်ပိာ်မဲာ်သၣ်တန့ၢ်လၢၤဘၣ်ဒီး ဘၣ်အါထီၣ်ညီကိာ်ပူၤ, ဘၣ်လံာ်ထီၣ်ညီအပျုၢ်, တုၤလၢအမဲသ့ၣ်တဖၣ်ဖျါထီၣ်န့ၣ်လီၤ. ကိးစိနီၤ နၤတဂၤအံၤ, ကိးစိနီၤ နၤတဂၤအံၤ, နၤတဂၤအံၤ. ကိးစိန့ၣ်နီၤ အမါကွံာ်အီၤဒီးနီၣ်တၢၤ, ကွံာ်အီၤဒီးနီၣ်ဒိကွၢ်အဃိသတးဒီး ကိးစိစံၣ်ပာ်တရံးလၢတၢ်လီၢ်ခံဒီး ကိးစိတဲထီၣ်ဝဲဒၣ်လၢ တဟါညါအံၤ ယကလဲၤဒိးအီၣ်စၢ်အဂီၢ်, ယကလဲၤဖီၣ်အီၣ်ညၣ်အဂီၢ်န့ၣ် ယကဘၣ်လဲၤပှ့ၤအီၣ်သံးတကိးဝဲနီၤ. စံၣ်ပာ်တရံးတၢ်တခီခီ မါလူၤကွံာ်အီၤတခီခီဒီး ကိးစိတဂၤ လဲၤစံၣ်ဃီၤလၢသံးစဲၣ်န့ၣ်လီၤ. ဖဲလၢအလဲၤစံၣ်ဃီၤလၢသံးစဲၣ်ဆၢကတီၢ်န့ၣ် အမါဟီဒုန့ၣ် တဲကၠိက့ၤအီၤလၢ ဝၤဧၢ, ကိးစိ, နမ့ၢ်လဲၤန့ၣ်လဲၤမ့ၢ်ဂ့ၤနီၤ, အိၣ်မုၢ်နၤတၢ်ခံးယီၤယီၤတဂ့ၤ, ဟးက့ၤမ့ၢ်ဆိက့ၤ. ကိးစိဟီဒုန့ၣ် တဲကၠိက့ၤအမါလၢ အၢ အၢ ယမါဧၢ, ယလဲၤဒိးလီၤညၣ်အံၤဘျီဒုန့ၣ် ယကဟးက့ၤလီၤ. ဒီးနအီသံးဒီးအီသံးအါတဂ့ၤနီၤ, အီဖဲ ဖံးတၢ်မၤတၢ်မုာ်ဘၣ်လံနီၤ. အၢ ယမါဧၢ, နဝၤအီလီၤလူလီၤဘျၢၣ်တုၤလၢဟးတကဲဟးတကီလီၤဘၣ်န့ၣ် အိၣ်ပှဲၤဘျီလဲၣ်. အၢ ယၤဒီး အၢ ယၤဒီး. ဖဲန့ၣ်နီၤ ကိးစိန့ၣ်လဲၤဃီၤလၢ သဝီပူၤသံးစဲၣ်ယၤဒီး မ့မ့ၢ်လၢအမါအီၤဒုန့ၣ် ဟးက့ၤနံၤကမှံထီၣ်ပၠးတခီခီဒီး ဟးက့ၤကဒါအံၤလၢအဟံၣ်န့ၣ်နီၤ. အၢ ဒ် ဟ့ၣ်လီၤယၤသံးနီၣ်တကိးဝဲ. ကန့ၢ်လီၤကိးစိမီၢ်. ကိးစိမီၢ်တဂၤ ဖီၣ်ထီၣ်ဒီးသံးပလီၢ်ဒီး လဲၤဝဲဒၣ်လၢထံကျိန့ၣ်လီၤ. ကိးစိ ထီၣ်လၢချံပူၤမးဒီး သးပ့ၤနီၣ်လၢအမံၤဟီမုၢ်ဒၣ်အံၤ, မ့ၢ်ကန့ၣ်ဒုး ယကဘၣ်အီယကါအံၤလီၤ. ယကဘၣ်အီယကါအံၤလီၤမုၢ်ဒၣ်အံၤ. က့ၤထီၣ်ပှ့ၤအီၤဒီးတကဲလၢၤဘၣ်. ကိးစိ အီလီၤသံးတကမၢာ်ဒီး ကွၢ်ထီၣ်တၢ်လၢမူခိၣ်ဃီတကပၤဒီး လၢမူခိၣ်ဃီတကပၤန့ၣ် လါကပီၤထီၣ်ကယီကယီလံန့ၣ်လီၤ. တနၤညါအံၤ လါကပီၤလီၤကကါအံၤဒုး ညၣ်ကထီၣ်အါနၤဝဲအံၤဒုး, ညၣ်ထီၣ်အါထီၣ်ဖဲနီတထံၣ်ဧဲ. ကိးစိမီၢ်တဂၤ ထံၣ်တမှံထီၣ်က့ၤအဖိမဲာ်အမါမဲာ်ဒီး စူးတီဘၣ်ဝဲဒၣ်ဒ်န့ၣ်န့ၣ်လီၤ. ကိးစိမီၢ် အီလီၤသံးတကမၢာ်ဝံၤဘျီဒုန့ၣ် ထုးထီၣ်အပာ်အစှၤသ့ၣ်တဖၣ်ဒီး တၢၤလီၤအပာ်လၢထံကျါဒီး ကွံာ်လီၤအပာ်လၢထံကျါဘျီဒုန့ၣ် ဒိးလီၤညၣ်န့ၣ်လီၤ. ကိးစိမီၢ်ဒိးလီၤညၣ်ဝံၤဘျီဒုန့ၣ် ဆ့ၣ်နီၤအီသံးလၢချံပူၤဒီး အိၣ်ခိးကွၢ်အစှၤန့ၣ်လီၤ. အိၣ်တကၠိၢ်ဘျီဒုန့ၣ် ကိးစိမီၢ်အပာ်ပျံၤန့ၣ်မ့ၢ်နီၤ အစှၤပျံၤန့ၣ် အတၢ်အိၣ်ညီဆၢတဲာ်ကလးနီၤ. ကိးစိမီၢ်တဂၤ မဲာ်ကျိၣ်နါကျိၣ်ထီၣ်ဒီး ဘၣ်ဒီး ညၣ်ဘၣ်လံဧါသၢ, ဘၣ်ဒၣ်ဝဲမ့ၢ်အါနီတထံၣ်ဧဲနီၤ. ကိးစိမီၢ်န့ၣ် ထုကဖၣ်ဝဲဒၣ်ဒ်န့ၣ်ဒီး စူးတီဝဲဒၣ်ဒ်န့ၣ်တခီခီန့ၣ်လီၤ. ကိးစိမီၢ်ဂဲၤဆၢထၢၣ်လၢတၢ်ကရီကဒါအပူၤ, ခီဖျိလၢအမူထီၣ်ပၠးသံးကရံၣ်ကရံၣ်အဃိသတးဒီးနီၤ, ကိးစိမီၢ်တဂၤ ခီၣ်တပျးဒီး လီၤတဲာ်လၢထံကျါန့ၣ်လီၤ. အလီၤတဲာ်လၢထံကျါနာ်က့သ့ၣ်န့ၣ် တမ့ၢ်လၢလီၤတဲာ်ယိယိဘၣ်. အခိၣ်သၣ်ဃံန့ၣ် တဖျ့သးဒီး ချံအနၢၣ်ထံးဝံၤမးဒီး လီၤတဲာ်လၢထံကျါန့ၣ်လီၤ. ကိးစိမီၢ်အခိၣ်သၣ်ဃံဘၣ်ထံးဒီးချံနၢၣ်ထံးဘျီဒုန့ၣ် အတၢ်စ့ၢ်ဆူၣ်တလၢအဃိသတးဒီး ကိးစိမီၢ်တဂၤ လီၤတဲာ်လၢထံကျါဝံၤဘျီဒုန့ၣ် ဟးက့ၤထီၣ်က့ၤလၢချံပူၤတန့ၢ်လၢၤဘၣ်. မၤကဒီးလၢခံတနံၤ ဂီၤခီဆၢကတီၢ်, ကိၣ်စိမီၤဧၢ, ကိၣ်စိမီၤ, ယတဲနၤလံတမ့ၢ်ဧါ, ယတဲနၤတမ့ၢ်ဧါ, အကူသိၣ်တၢ်ဖံးတၢ်မၤ, ဘၣ်ဃးလၢတၢ်ဒဲးဘးတၢ်ဖံးတၢ်မၤသ့ၣ်တဖၣ်အံၤန့ၣ် မၤတဂ့ၤ, မၤတဂ့ၤန့ၣ်, ယတြီနၤ ယတဲနၤတမ့ၢ်ဧါ, ဝၤကိၣ်စိမီၤဧၢ, မ့မ့ၢ်အခါအံၤန့ၣ်, ယၤဒီးနဖိခံဂၤ, ယၤဒီးနဖိခံဂၤ, ပကဘၣ်မၤဂ့ၤကကလဲၣ်, ကိၣ်စိမီၤဧၢ. ကိၣ်စိမီၤအမါတဂၤ, ဖီဃုာ်ထီၣ်ဒီးကိၣ်စိမီၤအကၠိၣ်ဒီး, ဟီၣ်ဟ့သးဝဲဒၣ်န့ၣ်လီၤ. ဖဲမနၤန့ၣ်, အဝၤတဟးက့ၤဘၣ်သီတနၤကျၢၤ တုၤလၢမုၢ်ဝါထးအဃိသတးဒီး, မ့ၢ်အဝၤတဂၤမ့ၢ်ဘၣ်ကဲမနုၤဒ်လဲၣ်ယၤဒီး, ဖဲန့ၣ်, ဖဲလၢအဝဲလဲၤကွၢ်အဝၤဆၢကတီၢ်န့ၣ်, ပှၤသဝီဖိတနီၤ ဟဲတဲကျၢၤဘၣ်အီၤလၢ အဝၤတအိၣ်လၢၤဘၣ်, အဝၤသံလံ. ဖဲန့ၣ်, ကရီကဒါလဲၤစံၣ်လၢအဝၤအိၣ်ဒီး, တၢ်လၢအထံၣ်ဘၣ်ဝဲဒၣ်သ့ၣ်တဖၣ်အံၤန့ၣ်, မၤဘၣ်ဒိမၤသဘှံးအသးဒိၣ်မးန့ၣ်လီၤ. မ့မ့ၢ်လၢအဖိခွါစှၤကလ့ဟီဒုန့ၣ်, တကျၢၤတၢ်တသ့ၣ်ညါတၢ်နီတမံၤဒံးဘၣ်. ကိၣ်စိမီၤအတၢ်သံအမိၢ်တဘျီညါအံၤ, ပှၤဒူဖိသဝီဖိသ့ၣ်တဖၣ် နၤမၤစၢၤယၤမၤစၢၤဒီး, မၤစၢၤသကိးလိာ်သးလၢ တၢ်သူၣ်အိၣ်သးအိၣ်လၢစေတနာအပူၤန့ၣ်လီၤ. ဖဲလၢပှၤခူၣ်လီၤ ကိၣ်စိမီၤအကၠိၣ်ဝံၤ ပှၤပာ်လီၤလၢဟီၣ်ခိၣ်ဝံၤ တၢတၢတနၤန့ၣ်နီၤ, ကၠီၤဝါဃးသ့ၣ် ကိးသီၣ်ဒီး ထွံၣ်သ့ၣ်တဖၣ်အူယူၤန့ၣ်လီၤ. မၢ်ဖၠူၤဟီဒုန့ၣ် အကစၢ်ဘၣ်ဟီၣ်သ့တနံၤကျၢၤသီတနၤကျၢၤ လၢတၢ်သူၣ်ဘၣ်ဒိသးဘၣ်ဒိပူၤအဃိသတးဒီး လီၤဘှံးလီၤတီၤဒီး ဖီဃုာ်ထီၣ်ဃာ်ဒီးဖိခွါဒီး ဒီဖိမိၢ်ခံဂၤ မံကမၣ်သးန့ၣ်လီၤ. ဖဲလၢဒီဖိမိၢ်ခံဂၤမံကမၣ်သးအဆၢကတီၢ် မၢ်ဖၠူၤ, မၢ်ဖၠူၤ, မၢ်ဖၠူၤဧၢ, တၢ်အံၤ, တၢ်အံၤ, ယဝၤ, ယဝၤကိၣ်စိမီၤအကလုၢ်မၢ်, ကိၣ်စိမီၤ, ကိၣ်စိမီၤ, နအိၣ်ဖဲလဲၣ်, နအိၣ်ဖဲလဲၣ်ဧၢ. မၢ်ဖၠူၤစံၣ်လီၤလၢဟံၣ်ပီလာ်, ဟးဃုအဝၤကိၣ်စိမီၤန့ၣ်လီၤ. မ့မ့ၢ်လၢပှၤလၢဟဲမံဟဲဆီၣ်သီသ့ၣ်တဖၣ်န့ၣ်ဟီဒုန့ၣ်နီၤ, ထံၣ်မၢ်ဖၠူၤအတၢ်အိၣ်သးဒီး တဖိလဲၤဖ့ၣ်ထုးတွံၢ်ထုးမၢ်ဖၠူၤန့ၣ်လီၤ. မၢ်ဖၠူၤ, ဖိဒိၣ်မုၣ်မၢ်ဖၠူၤ, နဘၣ်ထိန်းနသးက့ၤသု, ပၢၤနသးသု မုၢ်ဂၤတဲ, ဖိဒိၣ်မုၣ်မၢ်ဖၠူၤ, ထိန်းနသးသုတံၤတံၤတဲ, ပှၤဘၣ်ဖ့ၣ်ထုးဃာ်မၢ်ဖၠူၤန့ၣ်လီၤနီၤ. နလီၤဘှံးလီၤတီၤလီၤဒုန့ၣ်, နနၢ်ဟူတမှံတၢ်ဒၣ်လီၤ ဖိဒိၣ်မုၣ်နီၤ, တမ့ၢ်တၢ်နီတမံၤဘၣ်. တမ့ၢ်ဘၣ်, ယနၢ်ဟူ, ယနၢ်ဟူဒီးယနၢ်တပှၢ်ကတၢၢ်လီၤ. ကိၣ်စိမီၤကိးယၤ, ဖိဒိၣ်မုၣ်, နဟးတဲကြီတၢ်ကန့ၣ်ဘၣ်လဲၣ်. နလီၤဘှံးလီၤတီၤ နမံဘၣ်တဘျဲဂ့ၤဘၣ်တဘျဲဘၣ်အဃိသတးန့ၣ်, နဟးနၢ်ဟူတမှံတၢ် ဒီးနသးစွဲလၢနသးအ့ၣ်တဲာ်အဃိသတးန့ၣ်န့ၣ်, နနၢ်ဟူတမှံတၢ်ဒၣ်လီၤ ဖိဒိၣ်မုၣ်နီၤ. က့ၤ, က့ၤမံအိၣ်ဘှံးအိၣ်သါ, နဘၣ်ကွၢ်က့ၤဒၣ်လၢနဖိဂီၢ်ဒံးတမ့ၢ်ဧါ. က့ၤ, အိၣ်ဘှံးအိၣ်သါဖိဒိၣ်မုၣ်, ပၢၤနသးထိန်းနသးနီၤ. ယဝၤ, ယဝၤကိၣ်စိမီၤကိးယၤနီၢ်ကီၢ်လီၤ. မံဖၠူၤ, မံဖၠူၤ, ပၢၤသူၣ်ပၢၤသးတန့ၢ်လၢၤဘၣ်. ဖဲန့ၣ်နီၤ ပှၤလၢဟဲဆီၣ်သီပှၤသူၣ်က့သးပှၢ်သ့ၣ်တဖၣ် တဲဖိမံဖၠူၤလၢ ဘၣ်ပၢၤနသးယၤ ဒီးထိန်းနသးဖျ့ဒီးတယၤ, တၢ်လၢပှၤကညီန့ၣ် မုၢ်နံၤမုၢ်သီမ့ၢ်တုၤန့ၣ် ကဘၣ်က့ၤကိးဂၤဒဲးလီၤ. ဖျ့ဒီးတယၤယၤဒီး မံဖၠူၤန့ၣ်နီၤ က့ၤဖီၣ်ဃုာ်ထီၣ်ကဒီးဖိဒီး အနၢ်လီၤကဒီးတရ့ဖိန့ၣ်လီၤ. ဖဲလၢအမံကမၣ်သး အနၢ်လီၤတရ့ဖိအဆၢကတီၢ်န့ၣ် လၢမံဖၠူၤအတၢ်မံမီၢ်အပူၤန့ၣ် မံဖၠူၤန့ၣ် အဝဲလဲၤတုၤလၢပှၢ်ပူၤ လၢတၢ်ခံးတၢ်နၤ ပှဲၤဝဲဒၣ်ဒီးတၢ်သဝံသ့ၣ်တဖၣ် တၢ်လီၢ်တတီၤန့ၣ်လီၤ. လၢတၢ်သဝံသဝါသ့ၣ်တဖၣ်အကျါန့ၣ် တၢ်ကိးတၢ်သီၣ်လၢ ယမါ, ယမါဖိခွါမိၢ်, မံဖၠူး, မံဖၠူး, ဟ့, ယကတဲတၢ်ဒီးယမါတထံၣ်လီၤ, ယကတဲတၢ်ဒီးယမါတထံၣ်လီၤ. ဝံသးစူၤလီၤ, ဝံသးစူၤလီၤ. ယမ့ၢ်တဲဘၣ်တၢ်ဒီးယမါတထံၣ်ဖိန့ၣ် ယသးမုာ်လီၤတကၠိဖိလီၤ. မံဖၠူးန့ၣ် နၢ်ဟူတၢ်တဲတၢ်သီၣ်တၢ်ကိးပသူသီၣ်ဒ်န့ၣ် ဒီးတဲကဒီးဝဲဒၣ်လၢ ယဘါလီၤနသုလီၤ, ယဃ့ကညးနသုလီၤ, ယဘါလီၤနသုလီၤ, ပျဲယတဲတၢ်ဒီးယမါတထံၣ်ဖိဘၣ်လီၤ. မ့မ့ၢ်လၢမံဖၠူးအီၤဒ်န့ၣ်, ဟါ, ကိၣ်စိ, ကိၣ်စိမီၤ, တၢ်အံၤယဝၤကလုၢ်လီၤ, ကိၣ်စိမီၤ နအိၣ်ဖဲလဲၣ်, နအိၣ်ဖဲလဲၣ်ဟါ. မံဖၠူးန့ၣ် အဝဲဟးဝဲလၢပှၢ်ပူၤလၢတၢ်သဝံသဝါတၢ်ခုၣ်သ့ၣ်တဖၣ်အံၤအကျါဒီး လူၤဃုဝဲဒၣ်အဝၤကိၣ်စိမီၤန့ၣ်လီၤ. အိၣ်တကၠိဘျီဒုန့ၣ် အဝဲထံၣ်ကၠိတၢ်သူသူတခါမ့ၢ်နီၤ. တၢ်သူသူတခါအံၤန့ၣ် အိၣ်လၢတၢ်ခုၣ်သ့ၣ်တဖၣ်အကျါဒီး ကၢ်သိးဒီး ဟိးညါဝူဝးဝူဝးယါန့ၣ်မ့ၢ်နီၤ. ဖဲန့ၣ် လၢတၢ်သူသူသ့ၣ်တဖၣ်အံၤအကျါအံၤန့ၣ်နီၤ ဖျါထီၣ်လၢအဝၤကိၣ်စိအမဲာ်သၣ်တက့ၢ်ဖိ. အဝၤကိၣ်စိန့ၣ် လီၤဂာ်ဒ်သိးဒီး အိၣ်လၢတၢ်သူသူသ့ၣ်တဖၣ်အံၤအကျါလီၤဒုန့ၣ် ယူၤထူၣ်ဖျဲးထီၣ်အသး လဲၤလိာ်န့ၣ်လီၤ. အဝၤကိၣ်စိန့ၣ် အတၢ်တဲအီၤလၢ ယမါဧၢ, ယဃ့ဝံသးစူၤနၤလီၤ. ယဃ့ဝံသးစူၤနၤလီၤ ယမါဧၢ. ယတအဲၣ်ဒိးလီၤဖးဒီးနၤဒံးဘၣ် မံဖၠူးဧၢ. ဘၣ်ဆၣ်သနာ်က့ ခီဖျိလၢယတၢ်ဒဲးဘး ယအကုသိုလ်သ့ၣ်တဖၣ်အံၤအဃိန့ၣ်ဧါ, အခါအံၤ ယကဘၣ်ကဲထီၣ် ယကဘၣ်ကဲထီၣ်တဲဖျဲၣ်လီၤ. တၢ်ဖီၣ်တံၢ်ဃာ်ယၤလံ မံဖၠူးဧၢ. အခါအံၤန့ၣ် အခါအံၤန့ၣ် ယကဘၣ်အိၣ်လၢ ထံဖိကျိနံၤ သ့ၣ်တခိၣ်န့ၣ်အလိၤလီၤ. နီၢ်ယမါနီၢ်, ယမါ, ယမါမံဖၠူးဧၢ, ကွၢ်ထွဲဖိခွါမ့ၢ်ဂ့ၤ, ကွၢ်ထွဲလီၤ နကစၢ်သးမ့ၢ်ဂ့ၤနီၤ, ယမါမံဖၠူးနီၤ. ဟါ, ဟါ, ဝၤ, ဝၤကိၣ်စိ, ကိၣ်စိမီၤ, မံဖၠူး နီၣ်ထီၣ်အသးန့ၣ်လီၤ. မံဖၠူး သူၣ်ဘၣ်ဒိသးဘၣ်ဒိလၢအဝၤအဃိန့ၣ်လီၤ. အီ, ကိၣ်စိမီၤဧၢ, ခီဖျိလၢနတၢ်, နအကုသိုလ်သ့ၣ်, နတၢ်ဒဲးဘးသ့ၣ်တဖၣ်အံၤအဃိန့ၣ်, နဘၣ်က့ၤကဲထီၣ်တဲဖျဲၣ်လီၤမုၢ်. သးတမုာ်စၢၤနၤနီတစဲးဘၣ်, ယကဘၣ်မၤဘၣ်ဒ်လဲၣ်. မံဖၠူးန့ၣ် ကွၢ်လီၤအဖိမဲာ်ဒီး မ့မ့ၢ်လၢအဖိခွါအီၤဒုန့ၣ် မံကမၣ်သး လီၤအဲၣ်လီၤကွံဒိၣ်မးန့ၣ်လီၤ. မံဖၠူး နၢမူအဖိခွါဘီးပာ်ဒီး အမဲာ်ထံမဲာ်နိန့ၣ်လီၤ. မံဖၠူးန့ၣ် ကွၢ်လီၤအဖိမဲာ်ဒီး လၢအသးပူၤန့ၣ် တဲဝဲဒၣ်လၢ ဖိခွါဧၢ, ဖိခွါ, နပၢ်ဒုး, နပၢ်ဒုးအိၣ်ယံၤဒီးပှၤလံ, ဖိခွါဧၢ, နပၢ်ဒုးအိၣ်ယံၤဒီးပှၤလံ. နပၢ်ဟးက့ၤလၢပအိၣ်တသ့လၢၤဘၣ်. နပၢ်တဟးက့ၤလၢပအိၣ်လၢၤဘၣ် ဖိခွါဧၢ, နပၢ်ပာ်တ့ၢ်ပှၤလံ. ယဖိခွါဧၢ, ဖိခွါဧၢ, နတၢ်ဟဲဝံအၢရၤလဲၣ်. မ့ၢ်နကိးနပၢ်တသ့ဒံးဘၣ်, နတကိးဘၣ်နပၢ်နီတထံၣ်ဒံးဘၣ်ဒီး, နပၢ်ပာ်တ့ၢ်နၤ နပၢ်ဟးသဒၣ်ကွံာ်နၤလံမုၢ်, ဖိခွါဧၢ. မါဖၠူးတဂၤ လၢတၢ်သူၣ်ဘၣ်ဒိသးဘၣ်ဒိအပူၤ, ဟီၣ်တခီခီဒီး ကွၢ်လီၤအဖိမဲာ်တခီခီဒီး တဲကသွံသွံကပဖးဒီးဘၣ်တၢ်ဒ်န့ၣ်န့ၣ်လီၤ. မါဖၠူးန့ၣ် တၢ်ဆိကမိၣ်ဟဲနုာ်လီၤ, ယၤ, ယပာ်ကၢ်ယသးကါအံၤဒုး တသ့ဘၣ်. ယဖိခွါ, ယဖိခွါ ကဒိၣ်ထီၣ်ခါဆူမဲာ်ညါအဂီၢ်, ယကဘၣ်ပာ်ဆူၣ်ဃာ်ယသးလီၤ. ယလီၤဃံၤတသ့ဘၣ်. ယလီၤဃံၤတန့ၢ်ဘၣ်. ယမ့ၢ်လီၤဃံၤနၤအံၤသ့ၣ်န့ၣ် ယကဘၣ်ဂဲၤဆၢထၢၣ်က့ၤတထံၣ်ဃီလီၤ. ယကဘၣ်စဲးအိၣ်မူ, ယကဘၣ်စဲးပာ်ဆူၣ်ယသး, ယကဘၣ်ဂုာ်ကျဲးစၢးတၢ်ဒ်လၢ ယဖိခွါအတၢ်အိၣ်မူအခါဆူမဲာ်ညါအဂီၢ်လီၤ. မါဖၠူၣ်န့ၣ် ကစၢ်ဘၣ်ပၢၤလီၤသးဒီး ဘၣ်ဟ့ၣ်ဂံၢ်ဟ့ၣ်ဘါလီၤကစၢ်သးန့ၣ်လီၤ. တုၤလၢယဲၢ်လဲၤပှၤဒုးအီၣ်ဆိဝံၤဘျီဒုန့ၣ် အတယါနၤ ဒီးမၤဘူၣ်မၤဘါန့ၢ်တၢ်လၢ ကိစိမီၤအဂီၢ်န့ၣ်လီၤယၤဒီး ဖဲကိစိမီၤအသံပှဲၤထီၣ်တနွံ ယဲၢ်လဲၤတနၤန့ၣ် မံဖၠူၣ်န့ၣ်နီၤ အမံမီၢ်တၢ်, ယမါ, ယမါမံဖၠူၣ်, နသုမၤဘူၣ်န့ၢ်ယၤတၢ်, နသုကိးန့ၢ်ယၤအမျး, ယနၢ်ဟူခဲလၢာ်လီၤ. ဘၣ်ဆၣ်သနာ်က့ ယကိးသးဒူၣ်တန့ၢ်ဒံးဘၣ်. ခီဖျိလၢယတၢ်ဒဲးဘးတီၢ် ယအကုသိုလ်အါတလၢအဃိသတးန့ၣ် ယကိးသးဒူၣ်တန့ၢ်ဘၣ် ယမါဧၢ. တုၤလၢ ယလီၤဂ့ၤဝိးကွ့သ့ၣ်တဖၣ်အံၤမ့ၢ်တိၤမးဒီး ယကိးသးဒူၣ်ကသ့လီၤ, ကန့ၢ်လီၤ ယမါဧၢ. ယတအိၣ်ဒီးနသုလၢၤဘၣ်နၤဂ့ၤသ့ၣ်န့ၣ် သု ဖံးအီၣ်မၤအီၣ်ဂ့ၤ တၢ်ဖံးတၢ်မၤလၢအဃၣ်ဃၢၤတခါခါမး, မ့ၢ်ဘၣ်ဆၢထီၣ်ဒီးတၢ်မၤသံတၢ်သူၣ်တၢ်သးန့ၣ် မၤနီတစဲးတဂ့ၤ. ယမါဧၢ, ဖိခွါမိၢ်, မါဖၠူၣ်, ယကဘၣ်လဲၤလီၤ, ယကဘၣ်လဲၤလီၤ. လၢခံန့ၣ်ဧါ, ယဒုးမံမီၢ်နၤတၢ်တန့ၢ်လၢၤဘၣ်. တၢ်ခွဲးတၢ်ယာ်တအိၣ်လၢ ယကဒုးမံမီၢ်နၤဒီး ယကဟ့ၣ်နၤတၢ်မံမီၢ်လၢၤဘၣ်. ယကဘၣ်လဲၤလီၤ, ယကဘၣ်လဲၤလီၤ ယမါဧၢ. တုၤလၢမါဖၠူၣ်ဖုးနီၣ်ထီၣ်သးဘျီဒုန့ၣ် အံၤ လီၤပျံၤတၢ်ဒုလံ, တၢ်လီၢ်ဃၢၤတၢ်ဒဲးဘးအကုသိုလ်ဝဲအံၤန့ၣ် လီၤပျံၤတၢ်ဒု ဃၣ်ခိၣ်ဃၣ်ခံမၤကဒံမၤကဒါ, ကိစိသံပှဲၤထီၣ်တလါလံ. ကိစိအမါ မါဖၠူၣ်နၤအံၤသ့ၣ်န့ၣ် တဘျီညါအံၤ တီထီၣ်တၢ်ဒိးတၢ်လၣ်လၢအခိၣ်သၣ်ဃံလိၤဒီး ဟးတီဆါအီၣ်တၢ်ဒိးတၢ်လၣ်လၢသဝီတဖျၢၣ်ဘၣ်တဖျၢၣ်န့ၣ်လီၤ. ဟဲ, ဆိဒူ, ခဲမနၤန့ၣ် ပလဲၤလ့အီၣ်ဒ့ၣ်လၢ ထံကျိဖိနံၤအကပၤယၤ. ကလဲၤလ့အီၣ်စ့လီၤ. ကဘၣ်ဖဲမုၢ်နၤခီ 8 နၣ်ရံၣ်န့ၣ်ယၤဒီးသကိး, 8 နၣ်ရံၣ်ဒီးဆိကမိၣ်ဒီး မူခိၣ်စူၤကပတုာ်လံက့ၤ. ဆိဒူ, နဟဲကၠီၤဒီးကု, ဒီး ထးဆဲး, မ့ၢ်ဘျီဒုန့ၣ် ဟဲကၠီၤဒီးလဲၣ်မ့ၢ်သ့ၣ်နီၤ, တၢ်မံသ့ၣ်နီၤ. အ့ဟ့ၣ်, ဖိဆိ, နၤဒီးနမၢယဟဲကၠီၤဒၣ်လဲာ်လဲာ်လီၤ, နၤမး တဟဲကၠီၤဒၣ်နီတမံၤဧါ. ယၤန့ၣ် ယကဘၣ်လ့ဒ့ၣ် ယကဘၣ်တီၢ်ဒ့ၣ်မး, နၤဒုန့ၣ် နတကျၢၤထဲသိးယၤဒီး, တနၤညါအံၤမး, မ့ၢ်ယကျၢၤထဲသိးနၤ တကျၢၤထဲသိးနၤန့ၣ် နကထံၣ်ဘၣ်, နကသ့ၣ်ညါဘၣ်လီၤသု. တုၤလီၤလၢမုၢ်နၤခီ 8 နၣ်ရံၣ်ဘျီဒုန့ၣ်, ဒ့ၣ်သ့ၣ်တဖၣ်ကိးသီၣ်ကယၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ်, ဟ့ၣ် ဖိဒူ, ဘၣ်လဲၣ်, နကနၣ်ပၠးဝဲတထံၣ်ဧါ, ဒ့ၣ်ကိးသီၣ်ညါန့ၣ် က့ၤနၢ်ပာ်မးလီၤ. ဘၣ်ဒီးကဖးအါညါနၤဝဲအံၤဒု, ဒီးအါမးဂ့ၤလီၤတမ့ၢ်ဧါ. ပပာ်ကဲအမံလၢသ့ၣ်အဂီၢ်ဒီးန့ၣ်က့ၤ, မ့ၢ်ဘျီဒုန့ၣ် ပဆါအီၣ်ဒီးန့ၣ်က့ၤ, တမ့ၢ်ဧါ. သီၣ်တဂ့ၤ သီၣ်တဂ့ၤ. ဖဲန့ၣ် ဖိဒူတဂၤ တီၢ်လီၤဒ့ၣ်တဘ့ၣ်သီၣ်ဖီကျါဒီး န့ၢ်ဒ့ၣ်တဘ့ၣ်လံနၤဧၢ. အံၤ ဆိဒူ, ဆူလီၤဃာ်လၢကုပူၤန့ၣ် ပိာ်ယခံမ့ၢ်ဘုးနီၤ. ဖဲန့ၣ် အဝဲသ့ၣ်ဒီသကိးခံဂၤ လ့တခီခီ တီၢ်တခီခီ လ့တခီခီ တီၢ်တခီခီဒီး မ့ၢ်တၢ်ဆၢကတီၢ်လၢာ်ကွံာ်စ့စ့မီၢ်လဲၣ်မးန့ၣ် တသ့ၣ်ညါလၢၤဘၣ်. ဝဲဖိကၠူ, ဖိကၠူ, တၢ်ဆၢကတီၢ်လဲၤတလၢဖးယံာ်လံ, ပက့ၤဟီယၤ. ခီကၠူ, မ့ၢ်န့ၢ်နီတဘ့ၣ်ဒီးန့ၣ်ဘၣ်လီၤ, ပက့ၤလီၤ. မၤမ့ၢ်ချ့နီၤ. ဖိဒူတဂၤ တဲက့ၤဝဲအီၤဒ်န့ၣ်န့ၣ်လီၤ. ဖိဒူန့ၣ် ပိာ်အခံတကီကီဒီး မ့မ့ၢ်လၢအီၤဟီဒုန့ၣ် ဟးလူၤလ့ဒ့ၣ်တကီကီဒီး ယၤထီၣ်ပၠးဒီး အနီၢ်ဆဲးတဘိတကီကီန့ၣ်လီၤ. ဟါ, ဖိဒူ, နကွၢ်ပၠးဘၣ်လၢ သ့ၣ်တခိၣ်န့ၣ်ဖီလာ်န့ၣ် ဒ့ၣ်တဘ့ၣ်တပြံဘၣ်နၤ. ဟါ, မ့ၢ်ဒီးနီၤ, ဒ့ၣ်တဘ့ၣ်တပြံဘၣ်, တီ, တီမ့ၢ်နၤ. ဖဲလၢဖိဒူယၤထီၣ်အစု ကတီၢ်လီၤဒ့ၣ်တဘ့ၣ်အဆၢကတီၢ်န့ၣ် တၢ်ဟဲဖုလီၤလၢ တၢ်သူသူတခါမ့ၢ်နီၤ, ဟဲဖုလီၤလၢသ့ၣ်တထူၣ်အံၤအလိၤလီၤဒုန့ၣ်, တဖိပှီၤစၢၤဝဲဒၣ်ဒ့ၣ်တဘ့ၣ်ဒီး အီၣ်သံသိက့ၤဝဲဒၣ်ဒ့ၣ်တဘ့ၣ်န့ၣ်လီၤ. ဖိဒူဒီးဖိကၠူခံဂၤ ကွၢ်လီၤသးမဲာ်ဒီး ပျံၤတၢ်ဖုးတၢ်ဒိၣ်မးန့ၣ်လီၤ. ဟါ, အံၤ, တကီ, အီၣ်သံသိဒ့ၣ်မး. တုၤလၢတၢ်သူသူတဒုအံၤ အီၣ်သံသိဒ့ၣ်လၢာ်ဘျီဒုန့ၣ်, အီၣ်သံသိဒ့ၣ်ဝံၤဘျီဒုန့ၣ်, ဃၣ်ကွၢ်ဂီၤတၢ်လၢအဝဲသ့ၣ်အိၣ်, ဒီးအမဲာ်ချံဂီၤအူခံတိၢ်အံၤန့ၣ်လီၤ. ကွၢ်ဂီၤအဝဲသ့ၣ်ဒီးအမဲာ်ချံဂီၤကၠီၣ်ခံတိၢ်အံၤဘျီဒုန့ၣ်, တၢ်သူသူတဒုအံၤန့ၣ် နံၤထီၣ်ဝဲဒၣ်လၢဟံးဟံးဟဲဟဲဟးဟးန့ၣ်လီၤ. ဖဲန့ၣ် တၢ်သူသူတဒုအံၤနံၤထီၣ်ဝံၤဒီး တၢ်တဲအဝဲသ့ၣ်လၢ ယအီၣ်တဘျဲဒံးဘၣ်, ဟ့ၣ်ဒုးအီၣ်ယၤဒ့ၣ်နီၣ်တဘ့ၣ်ခံဘ့ၣ်ဒီးမၢ်, ဟ့ၣ်ဒုးအီၣ်ယၤဒ့ၣ်နီၣ်တဘ့ၣ်ခံဘ့ၣ်ဒီး ယအီၣ်တဘျဲဒံးဘၣ်. ဖိဒူ, တၢ်အံၤ စိမိၣ်အကလုၢ်လီၤ. စိမိၣ်ကဲထီၣ်တဲပြဲၣ်, ကံၣ်မ့ၢ်ချ့, ကံၣ်မ့ၢ်ချ့သကိး. ဒီးသကိးခံဂၤ ကံၣ်တထံၣ်န့ၣ် တနီၣ်ဃၣ်ကွၢ်လီၤလၢလီၢ်ခံလၢၤဘၣ်. သကိးဧၢ, ကံၣ်မ့ၢ်ချ့, အဝဲအံၤဒုး နခီၣ်မ့ၢ်တအိၣ်ဃူနကစၢ်ဘၣ်ဒုး နအိၣ်တီၢ်ဝံၤလီၤ. အါ, ခီၣ်ဒုးတအိၣ်ဃူဘၣ်နၤအံၤသ့ၣ် ဘၣ်မၢအိၣ်ဃူန့ၢ်ဆူၣ်လီၤ, တၢ်မ့ၢ်ချ့အီၤ. ဒီးသကိးခံဂၤ ကံၣ်တထံၣ်န့ၣ် ကံၣ်လၢတၢ်သူၣ်တဲာ်သးတဲာ်ပူၤန့ၣ် က့ၤကံၣ်တုၤလၢဟံၣ်တဘျီဃီန့ၣ်လီၤ. အက့ၤကံၣ်တၢ်န့ၣ် က့ၤကံၣ်ဃီၤလၢဖိကၠူအဟံၣ်တကပၤန့ၣ်လီၤ. တၢ်သီထီၣ်ဟိတထံၣ်ဃီဒီး ဖိကၠူအမါန့ၣ် ဆိကမိၣ်ဝဲဒၣ်လၢမ့ၢ် တၢ်ဘျၣ်ပှၤအီၣ်ဃုာ်တၢ် ကသံကစၢ်ကသီကစၢ်သံးကစၢ်သ့ၣ် ဟဲထီၣ်အဟံၣ်ဟီဧါယၤဒီးနီၤ. ဖိကၠူအမါန့ၣ် ဂဲၤဆၢထၢၣ်ဒီးအိးထီၣ်ပဲတြီ, ဟါ, ယဝၤ, မ့ၢ်နဘၣ်ယဲၢ်မနုၤဒ်လဲၣ် သုဒီသကိးခံဂၤ, ကသါဃိကသါဃဲၤ, ဟါ, ဟါ, ဘျၢ, ဘျၢန့ၢ်ဝဲထံ, ထံ, ထံ. ဖဲန့ၣ် မါတဂၤ က့ၤဘျၢန့ၢ်ထံဒီးဒုးအီပှၤထံန့ၣ်လီၤ. မ့ၢ်လီၤဒုန့ၣ်, ကဲ, အံၤ, အီထံ. တုၤလၢအီလီၤထံဝံၤအိၣ်တစိၢ်ဖိမးဒီး, ယမါဧၢ, တဲပြဲၣ်လီၤဘၣ်မး. တဲပြဲၣ်လီၤနသု, မ့ၢ်တဲပြဲၣ်ဖဲလဲၣ်ဒီးလဲၣ်. တဲပြဲၣ်တဒုန့ၣ်, စိမိၣ်သံဝံၤ အကဲထီၣ်တဲပြဲၣ်, အအိၣ်ဖဲ ထံဖိကျိနံၤသ့ၣ်တခိၣ်န့ၣ်အလိၤ. ဟါ, အလီၤနသုဒ်လဲၣ်. ယကတဲပျးနၤယမါဧၢ, ခီၣ်ထံးခါန့ၣ်ဧါ, ပလဲၤလ့အီၣ်ဒ့ၣ်န့ၣ်တဘၣ်နီတမံၤဘၣ်. တုၤလၢပထံၣ်ဒ့ၣ်ဖးဒိၣ်တဘ့ၣ်ဖဲသ့ၣ်တခိၣ်န့ၣ်အဖီလာ်လီၤဒုန့ၣ်, ပဆိကမိၣ်လၢပကလ့အီၣ်ဒ့ၣ်ဒီး ပကဒဲလီၤလဲၣ်. ဖဲလၢယကတီၢ်လီၤ ယကဒဲလီၤဒ့ၣ်တဘ့ၣ်အဆၢကတီၢ်န့ၣ်, တၢ်သူသူတဒုဖုလီၤတထံၣ်န့ၣ် အီၣ်သံသိဝဲဒ့ၣ်တထံၣ်န့ၣ်, တုၤလၢအီၣ်ဒ့ၣ်ဝံၤဘျီဒုန့ၣ် အကွၢ်ဃီၤတၢ်လၢပအိၣ်ဒီးအမဲာ်ချံဂီၤကၠီကလး. မ့ၢ်ဘျီဒုန့ၣ် တဲပှၤလၢ အီၣ်တဘျဲဒံးဘၣ်, ဟ့ၣ်လီၤအီၣ်ယၤဒ့ၣ်နီၣ်တဘ့ၣ်ခံဘ့ၣ်ဒီးအီၣ်တဘျဲဒံးဘၣ်. အတဲပှၤကၠါကၠါန့ၣ်မး. ဘျီဒုဒီးယၤဒီးဆိဒူခံဂၤ ပဟးက့ၤစံၣ်ဝဲန့ၣ်, မ့ၢ်ကၠါန့ၣ် ဒ့ၣ်လၢနသုတီၢ်န့ၢ်လ့န့ၢ်သ့ၣ်တဖၣ်န့ၣ်မး, အံၤမး, လၢယကုပူၤအံၤ လၢကုပူၤအံၤ. ဖဲလဲၣ်ယဝၤဧၢ, ဘၣ်ထံၣ်ဒ့ၣ်နီၣ်ဘ့ၣ်လဲၣ်လၢနကုပူၤန့ၣ်. ဟါ, မ့ၢ်ဒီးနီၤ, တအိၣ်လၢၤနီတဘ့ၣ်လၢၤမး. ဟးက့ၤစံၣ်လၢကျဲန့ၣ် ဘၣ်တိၢ်ဘၣ်ထံးလီၤဃံၣ်လီၤဃိၤ, လီၤတဲာ်လၢာ်လံဧါသ့ယမါ, အိၣ်ဒၣ်ဝဲဒၣ်ဝဲ, ဟ့, သကိးဧၢ, တနၤညါအံၤဒုး ယက့ၤလၢဟံၣ်တဘူၣ်လၢၤဘၣ်, ယကမံတီၢ်လၢနဟံၣ်လီၤနီၤ. အၢ န့ၣ်လီၤသကိးဧၢ, က့ၤမ့ၢ်တဘူၣ်ဘၣ်ဒီးမံတီၢ်ဖဲအံၤသ့. တုၤလၢမုၢ်ဝါထီၣ်ဘျီဒုန့ၣ် နနၢ်ဟူဧါ, ဖဲမနၤန့ၣ် ဆိတူၢ်ဒီးဖိကၠူခံဂၤ တဲပြဲၢ်လီၤအဝဲသ့ၣ်မုၢ်. ဟါ, မ့ၢ်ဧါ, ဖိဒူဒီးဆိတူၢ်, ဒီးတၢ်လီၤဖဲလဲၣ်တလိၣ်လဲၣ်. တၢ်လီၤဖဲထံဖိကျိနံၤသ့ၣ်တခိၣ်န့ၣ် အဖီလာ်န့ၣ်မး တဲဝဲဒၣ်, အဝဲသ့ၣ်လဲၤလ့အီၣ်ဒ့ၣ်မး, လဲၤလ့အီၣ်ဒ့ၣ်ဘျီဒုန့ၣ် တၢ်လီၤဝဲသ့ၣ် အတမ့ၢ်ဒံးဘၣ်, လၢညါခါန့ၣ် ပတနၢ်ဟူတဲပြဲၢ်လီၤတၢ်နီတဘျီလဲၣ် ဖဲဖဲန့ၣ်, တဲပြဲၢ်တအိၣ်နီတဘျီမုၢ်ဖဲန့ၣ်, အခါအံၤမး မ့ၢ်တဲပြဲၢ်ဟဲတုၤဒီးဖဲလဲၣ်, မ့ၢ်အိၣ်က့ဖဲလဲၣ် တဲပြဲၢ်တဒုန့ၣ် အတအိၣ်နီတကၠိၢ်ဘၣ်, အတဟဲနီတကၠိၢ်ဘၣ်. တဲပြဲၢ်ဝဲန့ၣ် အဝဲသ့ၣ်တဲဝဲဒၣ်လၢ ကူစိမီၤသံဝံၤ အကဲထီၣ်တဲပြဲၢ်လီၤ, ကူစိမီၤတဲပြဲၢ်လီၤယၤဒီး, ဟါ, မ့ၢ်ဧါ, တၢ်န့ၣ် ကူစိမီၤသံဝံၤတစိၤတလိၤဘၣ်ဘျီဒုန့ၣ် က့ၤကဲထီၣ်က့ၤတဲပြဲၢ်ဖဲန့ၣ်ဧါ. ကူစိမီၤလီၤပှၤမၤတၢပှၤန့ၣ် ဟူထီၣ်တုၤဝဲဒၣ်လၢ မါဖၠူၣ်အနၢ်ပူၤန့ၣ်လီၤ. ဘၣ်ဆၣ်သနာ်က့ မါဖၠူၣ်တတဲတၢ်နီတမံၤဘၣ်. ဟ့, ဖိလိၤ, နနၢ်ဟူဧါ, ဆိတူၢ်သ့ၣ် တဲပြဲၢ်, တဲပြဲၢ်ကူစိမီၤလီၤဝဲသ့ၣ်န့ၣ်မး နနၢ်ဟူတမ့ၢ်ဧါ. အၢ, ယနၢ်ဟူမး, ဘၣ်မနုၤလီၤ. ဒီးကဘၣ်မနုၤဒုဒီးလဲၣ်, အခါအံၤအဝဲသ့ၣ်ခံဂၤ ပျံၤတၢ်ဒိၣ်တလၢဘျီဒုန့ၣ် ဆိက့ညါတနီၤနီၤတရဲၣ်ရဲၣ် နတသ့ၣ်ညါဧါ. ပှၤရၢန့ၣ်, ပှၤရၢန့ၣ် အပျံၤတၢ်နးသံအဃိသတးန့ၣ် အစံၣ်တၢ်လီၤ. မ့မ့ၢ်ယမ့ၢ်အိၣ်ဘၣ်လၢအဝဲသ့ၣ်လီၢ်န့ၣ်ဧါ, ယကကနိဝံၤတဲပြဲၢ်တဒုန့ၣ် တထံၣ်ဃီလီၤ. မ့မ့ၢ်ယၤ, မ့မ့ၢ်ယၤဒၣ်န့ၣ် စိာ်နီၣ်တစဲးဖိက့ၢ်သ့ဒၣ်န့ၣ်, နၤန့ၣ် နတဲလၢနကကနိလီၤသးဒီးတဲပြဲၢ်မ့ၢ်ဧါ. အ့ဟ့နၤ, နတနာ်အီၣ်ယၤဘၣ်ဟီဧါ, နတနာ်အီၣ်ယၤဘၣ်န့ၣ်, နမ့ၢ်တနာ်အီၣ်ယၤဘၣ်န့ၣ်, နကလီဒီးယၤ, နကတၤဒီးယၤဧါ. နမ့ၢ်တနာ်အီၣ်ယၤဘၣ်န့ၣ်, ခဲမနၤန့ၣ် ယကလဲၤပၠးနၤလၢထံဖိကျိန့ၣ်, လၢသ့ၣ်တထူၣ်န့ၣ်အခီၣ်ထံးနီၤ, မ့ၢ်ဝံၤဘျီဒုန့ၣ် ယကဃ့ဘိၣ်ပၠးဒီးတဲပြဲၢ်သူသူတဒုန့ၣ်, တကးဒံးဘၣ်, ယကဃ့ကနိပၠးဒီးအီၤဒံး. အါ, သကိးဧၢ, မၤတဂ့ၤ, မၤတဂ့ၤ, တၢ်လၢတဲပြဲၢ်တၢ်ဝံတၢ်ကလၤသ့ၣ်န့ၣ်, ပှၤတဘၣ်လဲၤမၤစိာ်ဝဲဒၣ်ဘၣ်, အိၣ်လၢကစၢ်လီၢ်ကစၢ်ကျဲန့ၣ် အိၣ်ဒၣ်ဝဲ, ခဲကီးဒီး နကဘၣ်ဘၣ်ဖုးတၢ်ကီတၢ်ခဲ. အီ, နတဲယၤကါအံၤန့ၣ် ဘၣ်လီၤ. ယမ့ၢ်နၢၤခဲကီးန့ၣ် နဘၣ်ယိၣ်လၢနကဘၣ်ဟ့ၣ်ယၤစ့န့ၣ်, နလီၤကီထွဲက့ၤနစ့န့ၣ်, ယကတဲနၤလံ, တလိၣ်နဟ့ၣ်ယၤတၢ်နီတမံၤဘၣ်, ယကလဲၤပၠးနၤဒၣ်ဝဲ, ယကလဲၤပၠးနၤဒၣ်ဝဲလၢ ထံဖိကျိနံၤသ့ၣ်တထူၣ်ခီၣ်ထံးန့ၣ် ဂုာ်ကျဲးစၢးတဲဖိလိဒ်လဲၣ်ဘၣ်ဆၣ်သနာ်က့န့ၣ်, တဲတန့ၢ်ဘၣ်. ဖိလိမူၤထီၣ်ဒီးသံးကရံၣ်ကရံၣ်ဘျီဒုန့ၣ်, ဖိလိတဂၤ လဲၤဃီၤဝဲဒၣ်လၢ ထံဖိကျိနံၤသ့ၣ်တထူၣ်ခီၣ်ထံးန့ၣ်လီၤ. တုၤလၢအလဲၤတုၤလၢထံဖိကျိနံၤသ့ၣ်တထူၣ်ခီၣ်ထံးဘျီဒုန့ၣ်, ဖိလိတဂၤ မူၤထီၣ်ပၠးသံးတခီခီဒီး နဲၣ်ဃီၤအစုဒီးသ့ၣ်တခိၣ်အံၤဘျီဒုန့ၣ်, ဟ့, တဲပြဲၢ်, နအိၣ်လၢသ့ၣ်ခံလိၤတမ့ၢ်ဧါ, နဘူၣ်တၢ်ဟီဧါ, နမ့ၢ်ဘူၣ်န့ၣ် ဟဲဃီၤ, ကနိဒီးယၤတထံၣ်, နၤအံၤနဟးမၤနၢၤပှၤလၢအပျံၤတၢ်, ပှၤလၢအပျံၤတၢ်နၤအ့ဖံး, တဒူၣ်န့ၣ်လီၤသိးနမၤပျံၤတၢ်ကန့ၢ်, မ့မ့ၢ်ယၤဒီး ယတပျံၤတၢ်နီတစဲးဘၣ်. နအိၣ်တမ့ၢ်ဧါ, မ့ၢ်အိၣ်န့ၣ်ဖုလီၤတထံၣ်ဧါ, ကနိဒီးယၤတထံၣ်. ဖိလိဃ့ဘူၣ်တဲပြဲၢ်လၢသ့ၣ်တခိၣ်အံၤလိၤဘၣ်ဆၣ်သနာ်က့န့ၣ်, တၢ်တသီၣ်တသဲနီတမံၤဘၣ်. အဃိသတးဒီး ဖိလိတဂၤ ကလဲၣ်ဟီလဲၣ်, နပျံၤယၤဟီဧါသ့နၤအံၤ, မ့မ့ၢ်လၢပှၤလၢပျံၤတၢ်သ့ဟီဒုန့ၣ် နလီၤနမၤတၢ်, မ့မ့ၢ်ယၤဟီဒုန့ၣ် နပျံၤယၤလံဧါ. ဖိလိကွၢ်ထီၣ်သ့ၣ်တခိၣ်အံၤဒီး ဆိၣ်ဝဲဒၣ်သ့ၣ်တခိၣ်အံၤ လၢတၢ်ဆိၣ်အမျိုးမျိုးအကလုာ်ကလုာ်န့ၣ်လီၤ ယၤဒီးနီၤ. နမ့ၢ်ပျံၤယၤန့ၣ် တိၢ်နီၣ်ဃာ်, လၢခံန့ၣ် တဘၣ်ဟးမၤပျံၤမၤတၢ်ပှၤနီတဂၤလၢၤတဂ့ၤနီၤ. ဖိလိတဲက့ၤသ့ၣ်တခိၣ်အံၤလီၢ်ခံကတၢၢ်ဒ်န့ၣ်ဝံၤဘျီဒုန့ၣ် ဃၣ်ဃီၤအသးဒီး ဖဲလၢအကက့ၤဆၢကတီၢ်န့ၣ် တၢ်သီၣ်ထီၣ်ဟိတထံၣ်ဃီဒီး သ့ၣ်ဒ့ကၢ်လီၤတထံၣ်ဃီဒီး ဖိလိတဂၤဃၣ်ကွၢ်က့ၤလၢအလီၢ်ခံတကပၤ, ဟါ, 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 ဟါ. ဖဲန့ၣ်နီၤ တၢ်သူသူတဒု လီၤတဲာ်ဃုာ်ဝဲဒၣ်ဒီးသ့ၣ်ဒ့တဒ့န့ၣ်လီၤ. တၢ်သူသူတဒုအံၤန့ၣ် ကွၢ်ဝဲဒၣ်ဖိလိဒီး အမဲာ်ချံဂီၤအူခံတိၢ်န့ၣ်လီၤ. မနုၤဒု သူသူတဒု အမဲာ်ချံဂီၤကၠီၣ်န့ၣ်လဲၣ်. ဘၣ်ဒီး ငတိတဲဝဲဒၣ် တဲပြဲၣ် တဲပြဲၣ် ကိးစိမီၤ ကိးစိမီၤဝဲသၢ. ယံၤ လီၤပျံၤတၢ်ဒု တကဲထီၣ်လၢၤဘၣ်, တကဲထီၣ်လၢၤဘၣ်, ယကဘၣ်စံၣ်လီၤ. ဖဲလၢအဆၢတဲာ်လီၤအသးလၢအကစံၣ်ဆၢကတီၢ်န့ၣ် ဖိလိတဂၤ ခါထီၣ်အခီၣ်တန့ၢ်လၢၤဘၣ်. ဟါ, ယခီ, ယခီ, ယထုးထီၣ်ယခီၣ်တန့ၢ်လၢၤမုၢ်, ဘၣ်မၤဒ်လဲၣ်. ဟ့, မိၢ်မိၢ်ပၢ်ပၢ် ဖံဖံဖုဖု, မိၢ်မိၢ်, မိၢ်ဧၢ မၤစၢၤ, မိၢ်, မိၢ်ဧၢ မၤစၢၤ, မိၢ်. မ့မ့ၢ်လၢတဲပြဲၣ်အီၤဒုန့ၣ်နီၤ ဟဲဘူးလီၤလၢအအိၣ်မးဘူးလီၤန့ၣ်လီၤ. တၢ်သီၣ်ထီၣ် ပြူၤကလာ်ဒီး တဒၢကၠိအံၤန့ၣ်လီၤ. ကလဲၤဟီလဲၣ် ဘၣ်လဲၤဃ့ဘူၣ်လၢတဲပြဲၣ်န့ၣ်, အၢတနီၤ, တၢ်ဖံးတအိၣ်တၢ်မၤတအိၣ် မူၤထီၣ်သ့မူၤထီၣ်မ့ၤ, ဘၣ်လဲၤဃ့ဘူၣ်လၢတဲပြဲၣ်န့ၣ် တဲပြဲၣ်အိၣ်တၢ်ကစၢ်ကျီၤကျါဒီး, လၢန့ၣ်ဟီဒု လၢန့ၣ်တဂၤန့ၣ် အကဲထီၣ်တဲပြဲၣ်န့ၣ် တမ့ၢ်ကလီကလးဘၣ်, အီသံးဝံၤသံဘျီဒုန့ၣ် ကဲထီၣ်တဲပြဲၣ်တထံၣ်ဧါ, လၢအိၣ်မူလၢဒူလၢခိၣ်ကါနၤအံၤသ့ၣ်န့ၣ် ဟးမၤသံတၢ်သူတၢ်သး, အဆိကမိၣ်ဝဲဒၣ်ကလီကလးသ့တၢ်န့ၣ် တၢ်ဂ့ၢ်တၢ်ကစီၣ်ဝဲအံၤ ဟူထီၣ်သၣ်လီၤလၢသဝီဒီတဖျၢၣ်အပူၤန့ၣ်လီၤ. တၢ်ကစီၣ်ဂ့ၢ်ကျိၤဟီဒုန့ၣ် ဖိလိတဂၤ တဲပြဲၣ်ဘီးအကိးဒီး အခိၣ်သၣ်ဃံအမဲာ်သၣ်ကွၢ်က့ၤလၢအချၢတကပၤဒီး လီၤဃံၢ်သံဝဲဒၣ်ဖဲ ထံဖိကျိနံၤသ့ၣ်ဖးဒိၣ်တထူၣ်အံၤအခီၣ်ထံးန့ၣ်လီၤ. ဘၣ်တနံၤန့ၣ် ဖုသီခါဧၢ, ဖုသီခါ, လၢသဝီပူၤန့ၣ်ဧါ, အခါအံၤ စိမီၤမၤသံပှၤတဂၤဒံး, နတနၢ်ဟူယၤဖုသီခါ, ဖုသီခါနၢ်ဟူလီၤမုာ်တကၢ်ဧၢ, တကၢ်စိမီၤ, တကၢ်စိမီၤ, လၢအိၣ်လၢဒူလၢခိၣ်ကါ လၢအိၣ်မူအိၣ်ဂဲၤအခါန့ၣ် မၤသံတၢ်သူၣ်တၢ်သး မၤထဲတၢ်ဒဲးဘးလီၤ. တမၤတၢ်ဘူၣ်တၢ်ဘါနီတမံၤဘၣ်. အခါအံၤတုၤလၢအသံန့ၣ်မးန့ၣ် မၤသံဘၣ်ဒီးပှၤကညီဒီးလံမုၢ်တၢ်အံၤ. ပှၤဝဲအံၤနတဲဘၣ်တၢ်ကီ လၢအအိၣ်မူအခါန့ၣ်လံ, နတဲအီၤဒီးတကနၣ်. မ့ၢ်ဒ်န့ၣ် ပကဘၣ်မၤဒ်လဲၣ်ဖုသီခါ. ကဘၣ်မၤဒ်လဲၣ်န့ၣ် အဖုသီခါဆိကမိၣ်တၢ်ဝဲန့ၣ်လီၤနၤ. အဖုသီခါမ့ၢ်ရိးဒီးပယဲအံၤဒီး ခဲကိးဒီးအကဟးထီၣ်တကၠိဖိလီၤ. အမ့ၢ်ဟးက့ၤကဒါအံၤဒီးန့ၣ်ဧါ, ကအၢဒိၣ်မ့ၢ်ဒံးအလီၢ်ဒံး. အဖုသီခါဘၣ်ယိၣ်ဒၣ်လၢပှၤဒူဖိသဝီဖိသ့ၣ်အဂီၢ်လီၤ. တဲဘၣ်ဖုသီခါ, လၢတဘ့ၣ်ဒီးဆိကမိၣ်ဟီဒုန့ၣ်ဧါ, ပကမၢပှၤဒူဖိသဝီဖိသ့ၣ်တဖၣ် ဃ့ကညးက့ၤ တဲပြဲၣ်စိမီၤန့ၣ်ဘျီဒု လုၢ်ထီၣ်ပာ်ထီၣ်ဒုးအီၣ်ဒုးအီဃ့ဝံသးစူၤအီၤ ကန့ၣ်မး, ကန့ၣ်မး တဂ့ၤဧါ ဖုသီခါ. ကွၢ်လၢတကးမၤဘၣ်, ကွၢ်လၢတကးထံၣ်လၢအဂ့ၤန့ၣ် မၤဟီတကးဧၢ. တဲဘၣ်, တဲဘၣ်ဖုသီခါ, မ့ၢ်ကန့ၣ်တဘျ့ဒီး ကမၤဒ်န့ၣ်နီၤ. အပုၢ်သီခါကလဲၤတဲစၢၤနၤဒၣ်ဝဲ လၢထံဖိကျိနံၤ သ့ၣ်ဖးဒိၣ်တထူၣ်အခီၣ်ထံး ပှဲၤဝဲဒၣ်ဒီးပှၤဒူဖိသဝီဖိသ့ၣ်တဖၣ်ဒီး စံၣ်ဝဲဒၣ်ဒိၣ်မးန့ၣ်လီၤ. ဖုသီခါဟဲကွၢ်လီၤလံအဃိသတးဒီး ပှၤသဝီဖိသ့ၣ်တဖၣ်ပျဲန့ၢ်ဖုသီခါအကျဲန့ၣ်လီၤ. တုၤလၢဖုသီခါလဲၤတုၤလၢသ့ၣ်ဖးဒိၣ်တထူၣ်အံၤအခီၣ်ထံးဘျီဒုန့ၣ် တကးဆိကမိၣ်, ဖုသီခါအဲၣ်ဒိးဃ့ဝံသးစူၤနၤလီၤ. လၢပှၤဒူဖိသဝီဖိသ့ၣ်တဖၣ်အံၤအဂီၢ်အခၢၣ်စး, ဖုသီခါဃ့ဝံသးစူၤနၤလီၤ. ပှၤလၢအဆိၣ်နၤအထုနၤ ဟဲတဲတရီတပါနၤနၤအံၤသ့ၣ်န့ၣ် အခါအံၤအသံလံတမ့ၢ်ဧါ. တကးဆိကမိၣ်, နအိၣ်မူလၢဒူလၢခိၣ်ခါန့ၣ် နမၤထဲတၢ်ဒဲးဘးတၢ်အၢတၢ်သီလဲၤလဲၤလီၤ. အခါအံၤနသံမးန့ၣ်, နသံလံန့ၣ်မးန့ၣ် နမၤသံဒံးပှၤကညီဒံး, နကစဲးမၢဒံး နကစဲးမၤသံဒံးတၢ်ဒ်ဒ်လီၤဧါ. နကစဲးမၢဒံးမၤမနုၤဒ်လဲၣ်, တကးဆိကမိၣ်ဧၢ, တကးဆိကမိၣ်ဧၢ. ဖုသီခါကဟီနၤတရၣ်, ဒီးဖုသီခါကမၤဘူၣ်န့ၢ်နၤတၢ်, ကယဲၢ်မ့ၢ်ဖုသီခါ စောင့်ထိန်းဂၤသံလာ်သမာဓိ ခဲလၢာ်ခဲဆ့ ကယဲၢ်မ့ၢ်တၢ်ဘူၣ်အိၣ်ဒီးဖုသီခါန့ၣ်, ဖုသီခါဟ့ၣ်လီၤနၤအမျးလီၤ. ဖုသီခါန့ၣ် ဟီဝဲဒၣ်သရၣ်ဘၣ်ဃးဒီး ပှၤလီၤလၢလရာ်အဂ့ၢ်, ဟီဝဲဒၣ်သရၣ်ဘၣ်ဃးဒီးပံာ်တၢ်သ့ၣ်တဖၣ်အဂ့ၢ်ဘျီဒုန့ၣ် က့ၤဝဲဒၣ်န့ၣ်လီၤ. မ့ၢ်ကူဆိကမိၣ်န့ၣ် မ့ၢ်အကနၣ်သီခါဖးဒိၣ်အသရၣ်ဘျီဒုန့ၣ် မ့ၢ်ကိၤလိာ်ဒီးအဒုတဲတဘၣ်ဘၣ်. ဘၣ်တဟါ, ဝၤ, ကူဆိကမိၣ်ဧၢ, ယဟဲကၠီၤန့ၢ်နၤညၣ်ကၠီၣ်လၢနကၠဲးလၢနအီၣ်ဝံၣ်လီၤ. နၤအံၤ တဘျီညါအံၤ နပတီၢ်တုၤလၢနမၤသံပှၤကညီလံမၢ်. ယတဲနၤဒ်လဲၣ်ဒ်လီၤဂ့ၤန့ၣ် နတကနၣ်, ဖုသီခါတဲနၤအီၤဒီးနတကနၣ်. နမ့ၢ်စဲးအိၣ်ကကါအံၤလီၤန့ၣ် နကဘၣ်အိၣ်လၢနပဝးလၢတဂ့ၤတဝါဘၣ်အပူၤအံၤ နကဘၣ်အိၣ်ဖးယံာ်ညါ. ယတအဲၣ်ဒိးနၢ်ဟူလၢတၢ်ကီတၢ်ခဲတၢ်ဖှီၣ်တၢ်နးသ့ၣ်တဖၣ်အံၤလၢၤဘၣ်. ပဖိခွါ အတဲဒၣ်မ့ၢ်သ့ဒီးန့ၣ်ဧါ, အမ့ၢ်သ့ၣ်ညါလၢအပၢ်ကဲထီၣ်ကကါအံၤန့ၣ် အတအဲၣ်ဒိးလၢအပၢ်အိၣ်မူလၢပဝးဒ်ဒ်အံၤဘၣ်. ဝၤ, ကူဆိကမိၣ်ဧၢ, ကွၢ်န့ၢ်ဝဲတၢ်လၢနဖိခွါအဂီၢ်မး, ကွၢ်န့ၢ်ဝဲတၢ်လၢနဖိခွါအဂီၢ်က့ၤနီၤ. အံၤ, ယဟဲကၠီၤဒုးအီၣ်နၤ ညၣ်ကၠီၣ်လၢနအီၣ်ဝံၣ်လီၤ. က့ၤလံနီၤဝၤနီၤ, ယက့ၤလံကူဆိကမိၣ်. ဖဲလၢအဃၣ်သးဆၢကတီၢ်န့ၣ် မါဖၠူၣ်နၢ်ဟူတၢ်ဟီၣ်သီၣ်တခါန့ၣ်လီၤ. ဟါ, ကူဆိ, ကူဆိကမိၣ်, နဟီၣ်ဧါ, နဟီၣ်န့ၣ် ကူဆိကမိၣ်, တဘၣ်ဟီၣ်တဂ့ၤ ကူဆိကမိၣ်, ဒ်သိးဒီးနကစိာ်ကလိာ်ထီၣ် ဒ်သိးဒီးနကထူၣ်ဖျဲးထီၣ်လၢပဝးလီၤပျံၤလီၤဖုးဝဲအံၤအဂီၢ်န့ၣ် တဘျီလၢ်လၢ်လၢယမ့ၢ်ဘါလီၤဖယါ, တဘျီလၢ်လၢ်လၢယမ့ၢ်မၤဘူၣ်တၢ်န့ၣ်န့ၣ်, ယကယၢၤထီၣ်နမံၤဒီး ယကအမျးဝ့ၤန့ၢ်နၤ, ယကဟ့ၣ်လီၤနၤအမျးထီဘိလီၤ ကူဆိကမိၣ်ဧၢ. စးထီၣ်နၣ်ရံၣ်ဆၢကတီၢ်မုၢ်တနံၤအံၤဒီး ခါဆူမဲာ်ညါ, ဝံသးစူၤ, နတဘၣ်မၤသံလၢတၢ်သးသမူနီတမံၤလၢၤတဂ့ၤ. မါဖၠူၣ် ဒီးမဲာ်ထံမဲာ်နိ ဟးထီၣ်ကွံာ်ဝဲဒၣ်လၢထံဖိကျိနံၤ သ့ၣ်ဖးဒိၣ်တခိၣ်အံၤအခီၣ်ထံးန့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤလဲၤလ့အီၣ်ဒ့မ့ၢ်ဂ့ၤ, ပှၤလဲၤလုၢ်ထံမ့ၢ်ဂ့ၤ, ပှၤလဲၤဃုအီၣ်ဃုအီတၢ်မ့ၢ်ဂ့ၤန့ၣ် တၢ်တမၤတၢမၤလီၤမၤပျံၤမၤဖုးပှၤနီတမံၤလၢၤဘၣ်. ဒီးတၢ်ခဲလၢာ်ခဲဆ့န့ၣ် က့ၤအိၣ်ဂ့ၤဒ်သိးဒီးပူၤကွံာ်လၢညါလီၢ်လီၢ်န့ၣ်လီၤ. မ့ၢ်တၢ်တဲဖိတယုၢ်န့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဒ့နီၢ်နီၢ်ကၠီကၠီ မုၢ်ဂၢ်ဖါတံၢ်ကိးဒံကိးဂၤဒဲးလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.